ကဲ စံးဘျုးကစၢ်ယွၤ ဘျုးဖှိၣ်ဒိၣ်မးလီၤ. ယွၤမၤကယဲၢ်တၢ်ခဲလၢာ်အိၣ်ဒီးဃံလၤလၢကတီၢ်ဒၣ်ဝဲအဃိဒီး တကတီၢ်ညါအံၤန့ၣ် ပဝဲပတၢ်အိၣ်ဖှိၣ်န့ၣ် အိၣ်ဒီးမုၢ်သၢနံၤအတၢ်ဘါ အဃိန့ၣ်တဟါညါအံၤ အဲၣ်ဒိးဟ့ၣ်ဂံၢ်ဘါလိာ်သးလၢကစၢ်လုၢ်ထါ တတီၤဖိ ဖုဖုဖိ 1 ၡမူၤအ့လး 2:31 နၤ ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤ, ပှၤလၢအမၤတရီတပါယၤန့ၣ် တၢ်ကမၤတရီတပါအီၤလီၤ. လၢဘၣ်ထွဲလၢလံာ်စီဆှံတဆၢအံၤန့ၣ် ပဝဲလၢအိၣ်မူဒံးလၢဟီၣ်ခိၣ်ချၢကိးဂၤဒဲးန့ၣ် ယွၤအဲၣ်ဒိးလၢပကမၤလၤကပီၤ ဒ်တၢ်သ့ တၢ်လၢ် တၢ်ဆၢကတီၢ် တၢ်ခွဲးတၢ်ယာ်လၢအအိၣ်ဒီးပှၤန့ၣ်လီၤ. အဃိန့ၣ် ပှၤအိၣ်ဝဲအါဂၤ ဒီးတၢ်သ့တၢ်လၢ်အိၣ်အါမံၤ လၢတဂၤလၢပလီၢ်ပသိးလၢ်လၢ်ဝဲန့ၣ် ပကမၤလၤကပီၤယွၤ ပကဟ့ၣ်ဆၢက့ၤတၢ်လၢယွၤအဂီၢ် ပသ့ၣ်ညါဘၣ်လၢ စီၤၡလိၤမိၤန့ၣ် အဝဲမၤလၤကပီၤက့ၤယွၤ အဃိန့ၣ် ဃ့တၢ်ကူၣ်ဘၣ်ကူၣ်သ့လၢကစၢ်ကစၢ်ယွၤဧၢ, ဟ့ၣ်ယၤတၢ်ကူၣ်သ့ တၢ်သ့ၣ်ညါ လၢ ယကပၢပှၤအံၣ်စရ့လးဖိတဖၣ်အံၤ, ယကပၢယပှၤဂီၢ်မုၢ်တဖၣ်အံၤ, လၢကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဃိဒီး, ဒ်အဝဲဃ့တၢ်ကူၣ်သ့အသိးန့ၣ်, ယွၤဟ့ၣ်အီၤတၢ်ကူၣ်သ့ လီၤလီၤဆီဆီလီၤ. လၢအဝဲကမၤလၤကပီၤကစၢ်ယွၤအဂီၢ်အဃိဒီး အဝဲအံၤန့ၣ် မ့ၢ်တၢ်အဒိတဲာ်တခါလီၤ. ပသ့ၣ်ညါဘၣ်လၢ အိၣ်ဒီးတၢ်ကူၣ်သ့အဃိန့ၣ် ကစၢ်သူအီၤလီၤလီၤဆီဆီအသိးန့ၣ် ပကွၢ်ဒၣ်လၢစီၤဒၤဝံး, စီၤဒၤဝံး အဝဲကလဲၤဒုးတၢ်တဘျီညါအံၤန့ၣ် အဝဲတလဲၤလၢအဂံၢ်ဘါဘၣ်, တနာ်လီၤနဲၣ်အစုကဝဲၤဘၣ်, ဒီးအဝဲလဲၤထီၣ်တၢ်ဒုးတဘျီညါအံၤန့ၣ် လဲၤထၢန့ၢ်လၢၢ်ယဲၢ်ဖျၢၣ်, ဒီးအဝဲလၢတၢ်နာ်န့ၢ်ကစၢ်ယွၤအဂီၢ်န့ၣ် အဝဲလဲၤတုၤလၢထံကျိထၢန့ၢ်လၢၢ်ယဲၢ်ဖျၢၣ်ဒီးလဲၤထီၣ်ဒီး, ဒီးစီၤကၤလံယၤတဲဟဲထီၣ်, ယကဟ့ၣ်လီၤနဖံးနညၣ်ထိလံၤဖိလၢမူကဘိလိၤ, ဆၣ်ဖိကီၢ်ဖိလၢဟီၣ်ခိၣ်ချၢလီၤ. စီၤဒၤဝံးတဲအီၤ ယဟဲထီၣ်တဘျီညါအံၤ ဒုးတၢ်နၤတဘျီညါအံၤန့ၣ် လၢအံၣ်စရ့လးသုးမုၢ်ဂီၢ်မုၢ်ယွၤအမံၤလီၤ. အဃိဒီးအဝဲဒုးတၢ်န့ၣ် အိၣ်ဒီးသးသမူအတၢ်မၤနၢၤ လၢအဝဲနာ်န့ၢ်ယွၤအဃိဒီး အဝဲန့ၣ်မ့ၢ်မၤလၤကပီၤယွၤလၢတၢ်ဒုး လၢဃ့န့ၢ်တၢ်ကူၣ်သ့လၢယွၤလီၤ. အဃိဒီးပကွၢ်ခံခါဆၢကတီၢ်မုၢ်မဆါနံၤညါန့ၣ် ပဝဲပှၤလၢအဒုးတၢ်တဖၣ်မ့ၢ်ဂ့ၤ, အလီၢ်လၢပကမၤလၤတၢ်ဒုးတၢ်ယၤဒၣ်လဲာ်န့ၣ် စီၤဒၤဝံးပာ်လၢတၢ်မၤလၤကပီၤယွၤ တၢ်နာ်န့ၢ်ယွၤဒီးအိၣ်ဒီးတၢ်မၤနၢၤအသိးန့ၣ် ပဝဲကိးဂၤဒဲးလၢအပာ်လီၤဖီၣ်စုကဝဲၤတဖၣ်န့ၣ် ကနာ်န့ၢ်ယွၤ စီၤလိၣ်စီၤပၤဒ်စီၤၡလိၤမိၤအသိး ကနာ်န့ၢ်ကစၢ်ယွၤ လၢကပၢကဆှၢ ပှၤဂီၢ်မုၢ်ကန့ၢ်ကသ့အဂီၢ်, အဝဲန့ၣ်မ့ၢ်ဒၣ်တၢ်လၢ်လၢကစၢ်ယွၤဟ့ၣ်သါပှၤ, တၢ်ခွဲးတၢ်ယာ်လၢကစၢ်ယွၤဟ့ၣ်သါပှၤလီၤ. ပကွၢ်က့ၤလၢလံာ်စီဆှံန့ၣ် ပှၤထူးပှၤတီၤ တၢ်ထူးတၢ်တီၤ တၢ်ထူးတၢ်တီၤအိၣ်ဒီးအီၤ, တ့ထီၣ်ဖီ, မၤလီၤပှီၢ်က့ၤအဖီလီၢ်လံၤ တ့ထီၣ်အသီ, ဒီးတ့ထီၣ်ဝံၤဒီး အဝဲ ဆ့ၣ်နီၤဒီးကွၢ်တၢ်လၢအတ့ပာ်ဝဲ, တၢ်သူတၢ်သၣ်လၢပာ်ဖှိၣ်ဝဲ, ဒီးအဝဲစံးဝဲဒ်အံၤလီၤ, ယသးဧၢ, အီၣ်အီမုာ်လၤသးခုတက့ၢ်. ဒီးအဝဲတဲဝဲဝံၤဒီးမုၢ်နၤဟီန့ၣ် တၢ်ဟံးထီၣ်သးသမူလီၤ. တၢ်ထူးတၢ်တီၤလၢအိၣ်ဒီးနၤ, နတမၤလၤကပီၤယွၤဘၣ်, နကမၤတၢ်ဒ်နကစၢ်ဒၣ်ဝဲန့ၣ် ကစၢ်ယွၤဟံးထီၣ်နသးသမူသ့လီၤ. အဃိဒီးတၢ်လၢ်လၢအိၣ်ဒီးပှၤလၢပဒ့တၢ်မ့ၢ်ဂ့ၤ, ပသူၣ်ဝံၣ်သးဆၢတၢ်မ့ၢ်ဂ့ၤ, ဒီးပကွဲးလံာ်ကွဲးလဲၢ်မ့ၢ်ဂ့ၤ, တၢ်ခဲလၢာ်န့ၣ် ပကမၤသကိးတၢ်လၢယွၤလၤကပီၤဒ် 1 ၡမူၤအ့လး 2:31 တဲဝဲလၢအမၤလၤကပီၤယၤန့ၣ် ယကမၤလၤကပီၤအီၤ, ပှၤလၢအမၤတရီတပါယၤန့ၣ် တၢ်ကမၤတရီတပါအဃိဒီး တဟါညါအံၤ ပဝဲလၢ ဟဲကိးဂၤဒဲး ပကမၤလၤကပီၤယွၤ ဒ်တၢ်သ့တၢ်လၢ်တၢ်ဆၢကတီၢ်တၢ်ခွဲးတၢ်ယာ်အိၣ်ဒီးပှၤအသိးအဂီၢ်န့ၣ် မ့ၢ်ဒၣ်တဟါညါအံၤ တၢ်ဟ့ၣ်ဂံၢ်ဘါဖုၣ်ကိာ်လီၤ. မ်ပကအိၣ်မူ ဒီးသူအီၣ်တၢ်မ့ၢ်ဂ့ၤ အီၣ်တၢ်မၤတၢ်ခဲလၢာ်လၢ ယွၤလၤကပီၤအဂီၢ်န့ၣ်တက့ၢ်အသိးန့ၣ် ပကအိၣ်မူဒီးမၤလၤကပီၤယွၤဒ်ဆၢကတီၢ်ခွဲးယာ်အိၣ်ဒီးပှၤကိးဂၤဒဲးန့ၣ် မ့ၢ်တဟါညါတၢ်ဟ့ၣ်ဂံၢ်ဘါသးဖုၣ်ကိာ်လီၤ. မ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.